လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနၤညါအံၤန့ၣ်ဒီး အဝဲဒၣ်ယကဒုးသ့ၣ်ညါဆိ ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်, စ့ဒ်ယလဲၤထုးထီၣ်ဝံၤတနီၤ, တနီၤနီၤန့ၣ် အဝဲဒၣ်ပှၤမံၤလၢယဆၢၣ်သၢအီၤသ့ၣ်တဖၣ်န့ၣ်ဒီး အကစၢ်တချုးဘၣ်အဃိသတးန့ၣ်ဒီး ယတလဲၤထုးထီၣ်ဘၣ်ဒံးဘၣ်. အဃိသတးန့ၣ်ဒီး ယဆိကမိၣ်ဒၣ်လၢယကပာ်ဖျါထီၣ်က့ၤညီကျိၣ်စ့သ့ၣ်တဖၣ် လၢဂီၤတနံၤ လၢလဲၤထုးထီၣ်ဝံၤခဲလၢာ်ခဲဆ့ မ့ၢ်ဝံၤအလီၢ်ခံန့ၣ်လီၤ. အဃိသတးဒီးန့ၣ်ဒီး ပှၤစ့ကစၢ်သ့ၣ်တဖၣ် လၢယလဲၤထုးထီၣ်ဝံၤဒီး ဝံသးစူၤ အိၣ်ခိးဆိဘၣ်စၢၤယၤနီၤ, လၢဂီၤတနံၤမး ယကပာ်ဖျါဒုးသ့ၣ်ညါဒုးထံၣ်က့ၤသုန့ၣ်လီၤ. ကဲ လဲၤလၢတၢ်ကစီၣ်, တၢ်ကစီၣ်တနၤညါအံၤ ယဟံးန့ၢ်ဝဲဒၣ်လၢ KIC ကညီတၢ်ကစီၣ်, အဝဲဒၣ်ကွဲးလီၤဝဲအတၢ်ကစီၣ်ခိၣ်တီဒ်အံၤ တဲဝဲတၢ်ဟုၣ်သိလ့ၣ်, သိလ့ၣ်ယီၢ်ကဲထီၣ်သးဟဲအါထီၣ်လၢဖးအါ ဒီးမၠၣ်ဝတံၤဝ့ၢ်ပူၤ အဝဲအံၤန့ၣ် တမ့ၢ်ဝဲဒၣ်တၢ်ကစီၣ်လၢအမုာ်ဘၣ်နီၤ, မ့ၢ်တဲလိၤလိၤ, မ့ၢ်ဝဲဒၣ်တၢ်ကိၢ်တၢ်ဂီၤအကစီၣ်လီၤ. ပှၤလၢအတၢ်လီၤမုၢ်လီၤမၢ်သ့ၣ်တဖၣ်န့ၣ် လီၤတံၢ်လီၤ ဘၣ်ကိၢ်ဘၣ်ဂီၤလီၤ. ဘၣ်မနုၤအဃိသတးလဲၣ် တၢ်လၢ ဆိုင်ကယ် မ့ၢ်ဂ့ၤ ကါမ့ၢ်ဂ့ၤန့ၣ် တမ့ၢ်အဝဲဒၣ်အပှ့ၤတခါတဘးခံဘးဘၣ်နီၤ, တနီၤနီၤန့ၣ် ဘၣ်ပာ်ဃာ်စ့တဘျုးနံၣ်ညါလၢပှ့ၤဝဲဒၣ်ကန့ၢ်အဂီၢ်, အဃိသတးဒီးန့ၣ် ကဲထီၣ်ဝဲဒၣ် တၢ်ကိၢ်တၢ်ဂီၤ တၢ်ကီတၢ်ခဲန့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲလါ December 7 သီ 2022 နံၣ် KIC အခီပညီ ကွဲးလီၤဝဲဒၣ်ဖဲမဟါတနံၤနီၤ, တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲမဟါတနံၤန့ၣ်လီၤ. ကဲ တၢ်ကစီၣ်ခိၣ်တီဖီလာ်န့ၣ် အဝဲကွဲးဝဲဒၣ်ဒ်အံၤ, သုးဟံးန့ၢ်တၢ်စိတၢ်ကမီၤန့ၢ်တနံၣ်ဘျဲၣ်အတီၢ်ပူၤ လၢကညီကီၢ်စဲၣ် ဖးအါဝ့ၢ် ဒီးကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ မၠၣ်ဝတံၤဝ့ၢ်ပူၤန့ၣ် တၢ်ဟုၣ်သိလ့ၣ် သိလ့ၣ်ယီၢ် ဆိုင်ကယ် ကဲထီၣ်သးဟဲအါထီၣ်ဝဲကိးမုၢ်နံၤမုၢ်နၤအဂ့ၢ်န့ၣ် လီၢ်ကဝီၤကမျၢၢ်လၢအသိလ့ၣ် သိလ့ၣ်ယီၢ်လီၤမၢ်တဖၣ် စံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်အခိၣ်တီဖီလာ် ဒီးပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် ပှၤမီတကါ ပှၤ ဆိုင်ကယ် ကစၢ်သ့ၣ်တဖၣ်န့ၣ် အတၢ်ပာ်ဖျါန့ၣ်လီၤ. တဲဝဲဒၣ်လၢစးထီၣ်မ့ၢ်လၢကီၢ်ခိၣ်လီၤစိၤလီၤထီ မ့ၢ် online တဂၤ ဟံးန့ၢ်ဆူၣ်ဝဲဒၣ် တၢ်စိတၢ်ကမီၤတနံၣ်ဘျဲၣ်ဘူးထီၣ်လၢ 2 နံၣ်အံၤန့ၣ်ဒီး တဲဝဲဒၣ်လၢကညီကီၢ်တကပၤ လၢဖးအါအဝ့ၢ် ဒီးကီၢ်ကၠီၣ်တဲၣ်ကီၢ်ဆၢလၢမၠၣ်ဝတံၤအဝ့ၢ် တၢ်လီၢ်ခံတီၤန့ၣ်ဒုး တဲဝဲဒၣ်လၢ သိလ့ၣ်ဒီး ဆိုင်ကယ် ကါဒီး ဆိုင်ကယ် န့ၣ် လီၤမၢ်ဝဲဒၣ် ကိးမုၢ်နံၤမုၢ်နၤဃၣ်ဃၣ်လီၤ တဲဝဲဒၣ်. အဃိသတးဒီးန့ၣ်ဒီး တၢ်လၢ ပှၤဟုၣ်တၢ်ပှၤဘျၣ်တၢ်အါထီၣ်န့ၣ်ဒီး ဒုးသ့ၣ်ညါပှၤတခါလၢမုၢ်ကျိၤဝဲၤကွာ်အဆင်တပြေဘၣ်, လဲၤသးတန့ၢ် လဲၤသးတသ့လၢၤဘၣ်, ကျိၣ်စ့ဘၣ်တၢ်ဃုအီၤကီထီၣ် တၢ်တူၢ်ဘူးတူၢ်ငါသ့ၣ်တဖၣ် လီၤစှၤ, အဃိသတးဒီးန့ၣ်ဒီး တုၤမ့ၢ်လၢပှၤကညီအကျိၣ်စ့လီၤစှၤဘျီန့ၣ်ဒီး ကဘၣ်သူအီၣ်ကျိၣ်စ့ကိးမုၢ်နံၤဒဲး ကဘၣ်လဲၤပှ့ၤတၢ်, ကဘၣ်အီၣ်တၢ်, အဃိသတးန့ၣ်ဒီး ဃုက့ၤကျိၣ်ဃုက့ၤစ့အကျိၤအကျဲတဘၣ်လၢၤဘၣ်ဘျီဒီး မၤဘၣ်လၢၤဧါ, ဆိုင်ကယ် အိၣ်လၢမဲာ်ညါဒီး ဟုၣ်ကွံာ်ညီတၢ်တၢ်, ကါအိၣ်လၢမဲာ်ညါဒီး ဟုၣ်ကွံာ်ညီတၢ်တၢ်, အဃိသတးဒီးန့ၣ် တုၤမ့ၢ်လၢနဟုၣ်ကန့ၣ်ဘျီဒီး လဲၤဘၣ်ကိၢ်ဘၣ်ဂီၤက့ၤဝဲဒၣ်ပှၤကါအကစၢ်, ပှၤ ဆိုင်ကယ် အကစၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ, ဖးအါလီၢ်ကဝီၤကမျၢၢ်လၢအသိလ့ၣ်ယီၢ်လီၤမၢ်တဂၤစံးဝဲ, ဝ့ၢ်ပူၤအံၤ ကဝီၤဒ့ပှၤဟ့ၣ်တၢ်ကစီၣ်ဖိ တၢ်မဲာ်ချံ ပယီၤသုး ဒီးဖီၣ်စုကဝဲၤကရူၢ်ကရၢ ဆီလီၤတြဲၤအိၣ်ခိးသမံသမိးတၢ်လၢဝ့ၢ်ပူၤကျဲနုာ်လီၤဟးထီၣ် ကျဲမုၢ်ခိၣ် ကျဲဖးဒ့ တၢ်လီၢ်သကုၤဆးဒးအဃိ ကြၢးလၢပှၤဖီၣ်ပှၤဟုၣ်တၢ်ဖိန့ၣ်မ့ၢ်နီၤ. ခဲအံၤ ပှၤသိလ့ၣ်လီၤမၢ် ပှၤဆိုင်ကယ်လီၤမၢ်လၢကဝီၤဒ့ပူၤကဲထီၣ်သးကိးမုၢ်နံၤဒဲးလီၤ. ဖးအါဝ့ၢ်ပူၤအံၤ ပတနၢ်ဟူလၢပှၤဖီၣ်ချုးပှၤဟုၣ်တၢ်ဖိဒံးဘၣ်အဂ့ၢ်န့ၣ် စံးဝဲန့ၣ်လီၤ. တၢ်တခါအံၤတၢ်လီၤသးအံးနံၤထီၣ်က့ၤနၤ, ပှၤဆိုင်ကယ်ကစၢ်တဂၤပာ်ဖျါဝဲတဲဝဲဒၣ်တၢ်လီၢ်တၢ်ကျဲဝဲန့ၣ် တၢ်မဲာ်ချံတဲဝဲဒၣ် ပယီၤသုးသ့ၣ်တဖၣ် တၢ်မဲာ်ချံသ့ၣ်တဖၣ် ဒီးပှၤဖီၣ်တၢ်စုကဝဲၤကရူၢ်သ့ၣ်တဖၣ် မ့ၢ်ကညီကရူၢ်ဧါ မ့ၢ်မတၤကရူၢ်လဲၣ်သ့ၣ်ညါဘၣ်, တဲဝဲဒၣ်အိၣ်အဖုတစှၤဘၣ်, ဆီလီၤဝဲဒၣ်တၢ်သမံသမိးအလီၢ်အကျဲသ့ၣ်တဖၣ် ဆီလီၤဝဲဒၣ် gate န့ၣ်သုန့ၣ်, အိၣ်ခိးတၢ်တကုဘၣ်အလီၢ်ကလးတဲဝဲ, ဘၣ်ဆၣ်သနာ်က့ဒီး ဆိုင်ကယ်လီၤမၢ်ပှၤကါလီၤမၢ်ဖီၣ်ဝဲတချုးနီတခီၣ်ဘၣ်တဲဝဲဒၣ်. တၢ်တခါန့ၣ်ဒီး တၢ်လီၤဆိကမိၣ်က့ၤနၤနီၤ, ဘၣ်မတၤဒ်လဲၣ် ယဲဒၣ်ဖးအါန့ၣ်ဒုး ယလဲၤတုၤတဘျီက့ၤ လၢသရၣ်မုၣ်လါစ့ဖီအတၢ်သုးတၢ်ကျဲၤလီၤ. ယလဲၤတုၤဘၣ်တဘျီဒီးမ့ၢ်စဲးဃဲလီၤ. ကျဲမုၢ်တဘိန့ၣ် နပိာ်ထီၣ်န့ၣ်ဒုး ပှၤထၢက့ၤအတီၤတစှၤဘၣ်. ဘၣ်ဘျီဘျီန့ၣ်ဒီး ပှၤကညီလီၤနီၤ တၢ်မ့ၢ်တၢ်ဖဲလဲၣ်တဖုခီန့ၣ်ဒီး တတဲဘၣ် ယဆိကမိၣ်သးပှၤလၢ အလဲၤဘၣ်ဝဲဒၣ်ဒီးကသ့ၣ်ညါဝဲဒၣ်လီၤ. ထၢတၢ်ခိတၢ်သွဲ ထၢကါစံၣ်လ့လၢာ်သ့ၣ်တဖၣ်န့ၣ်အပှ့ၤ ဒီးအဃိသတးဒီးန့ၣ်ဒီး မ့ၢ်ယဆိကမိၣ်သး အသးစဲညီလၢထၢတၢ်ခိတၢ်သွဲတမျိုးလီၤ. မ့မ့ၢ်လၢတၢ်ဖိတၢ်လံၤလီၤမၢ်ကန့ၢ်ဘၣ်ဒီး အဝဲဒၣ် တၢ်တလိၤန့ၢ်အတီၤဘၣ်ကီအတဲတဘၣ်ဘၣ်. အဃိန့ၣ်ဒီးပှၤ ဆိုင်ကယ်ကစၢ်တဂၤဒုးကအုကကွၢ်ဝဲဒၣ် ဆီလီၤက့ၤဒုးတဲဝဲဒၣ်အခိၣ်ကတံာ်ပြးကလး ဘၣ်ဆၣ်နာ်က့ဒီး ဖီၣ်ပှၤဟုၣ်တၢ်တဂၤမးတန့ၢ်ဘၣ်တဲဝဲ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ လၢဖးအဝ့ၢ် ဃိၣ်လီၤကျိတိၤ နီၤ တၢ်သမံသမိးအလီၢ် စးသပျ့ၤတိၤ နီၤ အ့ဒူၣ်တိတြဲၤ တီၤကလ့တိတြဲၤ နီၤ ဝံၤဘျီန့ၣ် ဖၠၣ်စိမိၤကၠိ နီၤလိၤကစၢၢ်ကဆူး ကျဲဖးဒ့တၢ်လီၢ်သ့ၣ်တဖၣ်န့ၣ် တၢ်အိၣ်ခိးသမံသမိးလီၢ်ကဝီၤကမျၢၢ် လၢအဟးထီၣ်က့ၤလီၤတဖၣ် ဟဲအါထီၣ်ဝဲအသိး တၢ်ထီထီၣ်စ့ၢ်ကီး CCTV တၢ်ဂီၤဒၢ လၢဝ့ၢ်ပူၤ နီၤ ပှၤအါအလီၢ်သ့ၣ်တဖၣ်အိၣ်ဝဲဘၣ်ဆၣ် တၢ်ဖီၣ်ပှၤဟုၣ်တၢ်ဖိ တအိၣ်ဒံးဝဲဘၣ်အဂ့ၢ်န့ၣ် ပှၤလၢအသိလ့ၣ် သိလ့ၣ်ယီၢ်လီၤမၢ်တဖၣ် စံးဝဲအသိးသ့ၣ်ညါဘၣ်န့ၣ်လီၤ. ထံၣ်ဧါန့ၣ် နီၤ အဝဲတဲပၠးဝဲဒၣ်တိၤသ့ၣ်တဖၣ် နီၤ အိၣ်ဒီးတၢ်သမံသမိးအလီၢ်တၢ်လီၢ်တဘျုးတီၤ နီၤ ကိးဖျါထီၣ်ဝဲ နီၤ gate သ့ၣ်တဖၣ်န့ၣ် အိၣ်အါအါဂီၢ်ဂီၢ်တကးဒံးဘၣ် အိၣ်ဃုာ်စ့ၢ်ကီးဝဲဒၣ်ဒီး CCTV နီၤ ပှၤဆီလီၤဃာ်ဝဲဒၣ် camera နီၤ လၢခိးကွၢ်ဟုၣ်ကွၢ်စူးတၢ်သ့ၣ်တဖၣ်န့ၣ် အိၣ်စ့ၢ်ကီးဝဲ နီၤ တဲဝဲဒၣ်အိၣ်ဒုဒီဒူၣ်ညါ ဘၣ်ဆၣ်နာ်က့ဒီးန့ၣ်ဒီး ပှၤဟုၣ်တၢ်ဖိသ့ၣ်တဖၣ်န့ၣ် နီၤ ပှၤဖီၣ်ဝဲဒၣ်တချုးဘၣ်ဖဲလီၢ်လီၢ်န့ၣ်လီၤ. နီၤ အဝဲတဲဝဲဒၣ်ဒ်အံၤခဲအံၤ အဝဲသ့ၣ်သမံသမိးကမျၢၢ်အသိလ့ၣ် သိလ့ၣ်ယီၢ် လီတဲစိကိးမုၢ်နံၤမုၢ်နၤလီၤ. အသမံသမိးလံာ်လဲၢ်ခီန့ၣ် အဲၣ်ဒိးမၤအီၣ်စ့လၢကမျၢၢ်အအိၣ်မးနီၤ ထံၣ်ဧါန့ၣ် ရှဲရှဲကိာ်ဖိလီၤ. နီၤ တသံကွၢ်သံဒိးတၢ်နီတမံၤဘၣ် နီၤ မ့မ့ၢ်လၢပှၤလံာ်ပှၤလဲၢ်န့ၣ်ဒုး စံးဝဲဒၣ်ဂ့ၤမး တဲဝဲဒၣ်နအိၣ်ဖဲလဲၣ် နဟဲဖဲလဲၣ် နကလဲၤဖဲလဲၣ် နီၤ ဘၣ်တဘၣ်ဒီးအါဃ့အီၣ်စ့လံ နီၤ ငါးပြားဆယ်ပြားတမၤဘၣ် နီၤ ကဘၣ်မ့ၢ်တဂၤယဲၢ်မၢလၢအဖီခိၣ်လီၤ ဆိကမိၣ်သးလၢယ့ၢ်ပယီၤ နီၤ တဲဝဲဒၣ်မၤဝဲဒၣ်န့ၣ် တဲဝဲဒၣ်ဒ်သိးဒီးကဃ့အီၣ်ပှၤစ့လီၤ တဲဝဲဒၣ် ဝံၤဘျီန့ၣ် လၢကဖီၣ်စၢၤပှၤဟုၣ်တၢ်ခီန့ၣ် မၤဝဲတကဲလၢၤဘၣ် ပမ့ၢ်တလီၤတံၢ်လီၤဆဲးဘၣ်ဒုး ပကစၢ်လီၤဘၣ်တူၢ်အဂ့ၢ်န့ၣ် ဖးအါလီၢ်ကဝီၤဖိ လၢအသိလ့ၣ်ယီၢ်လီၤမၢ်တဂၤစံးအါထီၣ်ဝဲန့ၣ်လီၤ. ဒီးလီၤတံၢ်လီၤအဝဲအံၤန့ၣ် မ့ၢ်တလီၤတံၢ်လီၤဆဲးဘၣ်အခီပညီန့ၣ်ဒီး မ့ၢ်ကၠီၤကျံကၠီၤကျီၤ ပာ်စဲးကၢအလီၢ်မ့ၢ်တဘၣ်ဘၣ် ပာ်သိလ့ၣ်အလီၢ်မ့ၢ်တဘၣ်ဘၣ်န့ၣ်ဒုး လီၤတံၢ်လီၤ ပှၤမ့ၢ်ဟုၣ်နတၢ်န့ၣ် နကစၢ်ဘၣ်တူၢ်လီၤ. ခီပညီအဲၣ်ဒိးတဲဝဲဒၣ်လၢနကဆၢၣ်သၢအီၣ်ပှၤဘၣ်မူဘၣ်ဒါ နီၤ လၢအဆီလီၤ gate ဆီလီၤတြဲၤသ့ၣ်တဖၣ်န့ၣ်ဒုးတသ့ဘၣ် နီၤ နတၢ်မ့ၢ်လီၤမၢ်န့ၣ် နကစၢ်ဘၣ်တူၢ်လီၤ. အဝဲန့ၣ်ဒုးတဲတၢ်တခါန့ၣ်ဒုးဖးဘၣ်ညါ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ ဒ်န့ၣ်အသိး လၢကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ မၠၣ်ဝတံၤဝ့ၢ်တကပၤစ့ၢ်ကီး ပယီၤသုးဒီး BGF ပာ်လီၤတၢ်ဘံၣ်တၢ်ဘၢ အိၣ်ခိးသမံသမိးတၢ်လၢဝ့ၢ်ပူၤကျဲနုာ်လီၤ သ့ၣ်ကါညံၣ်နီၤ တၢ်သမံသမိးတြဲၤ တၢ်ကူၣ်လဲၤမၤကၤလီၢ်တြဲၤ 275 ပယီၤသုးတြဲၤ နီၤ သးတတါတြဲၤ ကၠၤခ့တြဲၤ ဝံၤဘျီန့ၣ်ဒီး ကၠီၣ်လိကၠံတြဲၤ တၢ်လီၢ်တဖၣ်အိၣ်ဝဲဘၣ်ဆၣ် သိလ့ၣ် သိလ့ၣ်ယီၢ်လီၤမၢ်ကဲထီၣ်သးကိးမုၢ်နံၤဒဲးအဂ့ၢ်န့ၣ် မၠၣ်ဝတံၤကမျၢၢ်လၢသိလ့ၣ်လီၤမၢ်တဂၤ စံးစ့ၢ်ကီးဝဲဒ်အံၤန့ၣ်လီၤ. လၢမၠၣ်ဝတံၤဝ့ၢ်ပူၤန့ၣ် လၢ gate အိၣ်ဝဲဒၣ်တဲဝဲပယီၤအ gate နီၤ ဒီး BGF သ့ၣ်တဖၣ်န့ၣ် အ gate တဘျုးဖျၢၣ်ညါ နီၤ ယဖးခံဘျီ အတဘျ့ဘၣ်ယထးခိၣ်ဘၣ်အဃိ ယတဖးညီလၢၤဘၣ် နီၤ ကဲ ပကလဲၤကနၣ်ကွၢ်လၢပှၤ ကါကစၢ် နီၤ ကါလၢအလီၤမၢ်တဂၤ အကစၢ်ပာ်ဖျါထီၣ်ဝဲဒၣ်ဒ်အံၤန့ၣ်လီၤ. တဲဝဲဒၣ်ဖဲအပူၤကွံာ် တလါအခါန့ၣ် ပှၤဟုၣ်ယသိလ့ၣ် ယပာ်ဖဲယဟံၣ်မဲာ်ညါလီၤ. ယက့ၤကွၢ်လီၤလၢ CCTV အပူၤန့ၣ် ပှၤဟုၣ်တၢ်ဖိဟဲဒိးဒီးသိလ့ၣ်တခိၣ် မၤဟးဂီၤကွံာ်ယတြဲၤဝံၤ နီထီၣ်ဝဲယသိလ့ၣ်လီၤ. ယဃ့တၢ်မၤစၢၤလၢယသကိးအိၣ်, ဒီးယလဲၤဃုတုၤလၢသထူၣ်ဝ့ၢ်ပူၤညါ, တထံၣ်ပှၤဟုၣ်တၢ်ဖိဘၣ်, သိလ့ၣ်နာ်က့ တက့ၤထံၣ်ကဒါလၢၤဘၣ်. ဟးဃုတုၤလၢ casino, တၢ်လိာ်ကွဲ game အလီၢ်, တၢ်ပီၣ်လီၤလီၢ်နာ်က့ ယတထံၣ်ဘၣ်. အဂ့ၢ်န့ၣ် ပှၤလၢအသိလ့ၣ်လီၤမၢ်အံၤစံးဝဲန့ၣ်လီၤ. ပှၤကါလီၤမၢ်တဂၤဒီး အကစၢ်တဲဝဲသးပာ်ကါဖဲသးဒၢးမဲာ်ညါလီၤ. ဝံၤဘျီန့ၣ်ဒီး သးလဲၤကွၢ်ကဒါက့ၤအံၤ ဖယါသးအံၤသးကါတဘ့ၣ်လီၤမၢ်သုဘၣ်. လီၤမၢ်သုဘၣ်ဘျီဒီး အဝဲမၤဃးဝဲဒၣ်ဒီးအ camera ယ့ၣ် CCTV ဒီး အိးထီၣ်ကွၢ်ဝဲဒၣ်ဒီးထံၣ်ဝဲဒၣ်န့ၣ်, ပှၤလၢအဟဲဟုၣ်အကါသ့ၣ်တဖၣ်န့ၣ် ဟဲဒိးဒီးကါအဂၤတဘ့ၣ်, မၤသဲၣ်ဖးဝဲသးကါမဲာ်ကလၤဝံၤဒီး ပနီထီၣ်ဝဲဒၣ်သးတၢ်န့ၣ်, လွဲဝဲဒၣ်သုဘၣ်န့ၣ် သးလူၤလူၤလူၤထံၣ်န့ၣ် တဲဝဲဒၣ်တုၤဝဲဒၣ်လၢသထူၣ်န့ၣ်, သထူၣ်အဝ့ၢ်ပူၤန့ၣ်, သးတထံၣ်ပှၤနီတဂၤလၢၤဘၣ်, ကါနာ်က့သးဃုတဘၣ်လၢၤဘၣ်. ဝံၤဘျီန့ၣ် သးလဲၤဃုတုၤဝဲဒၣ်လၢ casino တၢ်တၤကျိၣ်တၤစ့သ့ၣ်တဖၣ်အလီၢ်, သးဃုတဘၣ်လၢၤက့ဘၣ်, လၢပှၤလဲၤပီၣ်လီၤအီၣ်ကါအလီၢ်သနာ်က့ဒီး သးဃုသးကါတဘၣ်လၢၤက့ဘၣ်. အဃိသတးဒီးအဝဲအံၤန့ၣ်မ့ၢ်တၢ်ကီလၢပှၤကါကစၢ်တဂၤအံၤအဂီၢ်ဒိၣ်မးန့ၣ်လီၤ. လၢအကတၢၢ်န့ၣ်ဒီး တၢ်ကစီၣ်တဲဝဲဒၣ်ဒ်အံၤ, သုးဟံးန့ၢ်တၢ်စိတၢ်ကမီၤ အလီၢ်ခံလၢကညီကီၢ်စဲၣ်ဝ့ၢ်ပူၤ ဟီၣ်ကဝီၤဒူသဝီတၢ်လီၢ်ကိးတီၤဒဲးဃၣ်ဃၣ်အပူၤန့ၣ် ပယီၤသုး သုးခိးကီၢ်ဆၢ BGF ဒီး KNLA သုးပာ်ဖှိၣ်အဘၢၣ်စၢၤ တၢ်ဒုးကဲထီၣ်ဝဲဒၣ်လၢတၢ်လီၢ်သကုၤဆးဒးန့ၣ်လီၤ. အဃိသတးဒီးအဝဲအံၤန့ၣ်ဒီး တၢ်ဟုၣ်တၢ်ဘျၣ်သ့ၣ်တဖၣ်န့ၣ် ဟဲအါထီၣ်ဝဲဒၣ်ဒိၣ်မးနီၤ. ဒီးတမ့ၢ်ဘၣ်ကါလၢကီၢ်ပယီၤပှၤဟုၣ်ဝဲဒၣ်ဝံၤဘျီန့ၣ်ဒီး ပှၤလဲၤဆါဝဲဒၣ်ဖဲလဲၣ်နီၤ, ယတယာ်တဘၣ်ဘၣ်တၢ်တခါန့ၣ်နီၤ. မ့ၢ်တၢ်ကီၢ်ပယီၤဒုးတၢ်လဲၤန့ၣ်ယိၤကီၢ်ဒံးဧါနီၤ, ယဆိကမိၣ်ဒၣ် နီၣ်ဝဲဒၣ်မ့ၢ်ယံာ်ဒုးဘၣ်လၢနဃုက့ၤတဘၣ်လၢၤဘၣ်ကဒၣ်ယဲၢ်နီၤ. မ့မ့ၢ်ကါလၢမဲဆီးပူၤမ့ၢ်လီၤမၢ်ဒုး အါတက့ၢ်လၢအဝဲလဲၤပၢၢ်ထီၣ်လၢန့ၢ်ပၤလီၤ, အဝဲန့ၣ်ပသ့ၣ်ညါနီၤ. မ့မ့ၢ်လၢန့ၢ်ပၤန့ၣ် ဟဲကၠီၤဝဲဒၣ်လၢပၤကျိဖုဘၣ်နီၤ. ဟုၣ်ကါလၢမ့ၢ်ဝံၤန့ၣ် ဟဲဆါလၢမဲဆီးပူၤတယုၢ်နီၤ, နနီတဘူၣ်ဘၣ် အလံၤလဲၢ်တအိၣ်ဘၣ်ဒီး တညီနီတစဲးဘၣ်နီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်တခါနီၤ လၢဒုးတလီၢ်က့ၤဝဲဒၣ် ဒီပုၢ်ဒီဝဲၢ် ပှၤလၢအကွၢ်တၢ်ကစီၣ်သ့ၣ်တဖၣ် လၢအဝဲဒၣ်သုကါမ့ၢ်ဂ့ၤ သုစဲးကၢးမ့ၢ်ဂ့ၤ သုမ့ၢ်ပတုာ်အလီၢ်န့ၣ် ယဆိကမိၣ်တဒိးသန့ၤထီၣ်သးလၢမုၢ်နၤမုၢ်ဆါဘၣ်. မုၢ်နၤခီဒီးလီၤပျံၤ မုၢ်ဆါခီဒီးလီၤပျံၤလီၤ. ဝ့ၢ်မဲဆီးပူၤနာ်က့န့ၣ် တမ့ၢ်ထဲလၢ အဝဲဒၣ်အဆၢကတီၢ်ခါဘၣ်လၢညါလံၤလံၤလံ. တနီၤနီၤန့ၣ် အစဲးကၢးန့ၣ် ပာ်လီၤဝဲဟံၣ်မဲာ်ညါ တၢ်တၢ်ဖိလီၤက့ၤထီၣ်ဒၢးပူၤန့ၣ် ဟဲက့ၤကွၢ်န့ၣ် ပှၤနီၣ်ထီၣ်တၢ်ဖဲမဲာ်ညါန့ၣ် လူၤတချုးဘၣ်အိၣ်က့ၤ. အဃိသတးဒီးအဝဲအံၤမ့ၢ်ဝဲဒၣ်တၢ်ဟ့ၣ်ပလီၢ်တခါ လၢပှၤစဲးကၢးကစၢ် ပှၤကါကစၢ်သ့ၣ်တဖၣ် ဖဲသုပတုာ်ဃာ်န့ၣ်ဒီး ပတုာ်အီၤယံာ်ယံာ်တဂ့ၤ, မၤအီၤဖျဲၣ်ဖျဲၣ်ဖိ ချ့ချ့ဖိ, မ့တမ့ၢ်ဘၣ်ဃီဒီး လဲၤပတုာ်တၢ်လီၢ်လၢပှၤ စံၣ်ထီၣ်စံၣ်လီၤ ပှၤဟးထီၣ်ဟးလီၤအလီၢ်, မ့တမ့ၢ်ဘၣ်ဃီဒီး လဲၤပာ်တ့ၢ်လၢပှၤကညီလၢ အဝဲဒၣ်နသ့ၣ်ခီၣ်သ့ၣ်ညါအဒၢး, မ့ၢ်အိၣ်ဖဲဟံၣ်မဲာ်ညါတဂၤဒီး အဝဲကွၢ်ထွဲနၤကသ့. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တခါ ကဲဝဲဒၣ်တၢ်ကစီၣ်ဒီးတၢ်ဟ့ၣ်ပလီၢ်တခါစ့ၢ်ကီးန့ၣ်လီၤ. ဒုးသ့ၣ်ညါ ဒီပုၢ်ဒီဝဲၢ်တမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.